ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အခဲအံၤဒုး ပဟဲထံၣ်လိာ်ကဒီးသးလၢတၢ်ကစီၣ်ခံဝီတဝီကဒီးလံမ့ၢ်နီၤ. ဒီးတနံၤညါလၢပအိၣ်အီၤဒုးကမ့ၢ်ဝဲဒၣ်လါအီကူး 18 သီ 2024 ဟါလီၤခီ, ဒီးမ့မ့ၢ်လၢကညီကီၢ်တပၤဒုးပသ့ၣ်ညါလၢ ကီၢ်မုၢ်ထီၣ်အ့ရှၢတပၤဒုးမ့ၢ်ဝဲဒၣ်လၢ ဝဲဒၣ်လါအီကူး 19 သီဂီၤခီလၢပၤဒုးမ့ၢ်နီၤ. တၢ်ဂ့ၢ်တၢ်ကျိၤတဟါညါအံၤလၢအိၣ်တပၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်လၢအမ့ၢ်ဝဲတၢတပတီၢ်န့ၣ် ပသ့ၣ်ညါဝဲဒၣ်လၢကီးတရံးကီၢ်ဆၣ်ပူၤ ကၠိၤဒိဟီၣ်ကဝီၤပူၤန့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤအသုးကလၢၤခံဖျၢၣ်လၢအမ့ၢ်ဝဲဒၣ် ခမရ အဝဲ ခမရ 545 ဒီး ခမရ 546 အဝဲသ့ၣ်အသုးရ့ၣ်ခိၣ်ဒီးအပှၤဘၣ်မူဘၣ်ဒါသ့ၣ်တဖၣ် ဘၣ်ယိၣ်ဝဲလၢပှၤကလဲၤထီၣ်ခးသုးကလၢၤဒီး မုၢ်ဟါလီၤအဆၢကတီၢ် ဟးဃ့ၢ်မံဝဲ ဟးသုးလီၢ်သုးကျဲ ဟးမံဝဲလၢတၢ်လီၢ်အဂၤ တၢ်ကစီၣ်တခါ ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢပသ့ၣ်ညါဝဲဒၣ်လၢပှၤကီၢ်ပယီၤဖိမ့ၢ်နီၤ, ပှၤကီၢ်ပယီၤဖိလၢကၠီၣ်တဲၣ်ဖီၣ်ဆှၢကဒါက့ၤဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်ဘၣ်တၢ်ဖီၣ်ကဒါက့ၤအဝဲသ့ၣ်လၢသုးမီၤစိရိၤဒီး မီၤစိရိၤမၢအဝဲသ့ၣ်နုာ်လီၤကဲဝဲဒၣ်သုးအဂ့ၢ် တၢ်ဂ့ၢ်တၢ်ကျိၤတဖၣ်န့ၣ်လီၤ. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ဟဲဝဲဒၣ်လၢကညီကွဲၤလၢလိၤတၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢ ပသ့ၣ်ညါလၢဃိၣ်သၢဖျၢၣ်ဟီၣ်ကဝီၤပူၤလၢအမ့ၢ်ဝဲဒၣ် ကီၢ်ကၠီၣ်တဲၣ်ဒီးကညီကီၢ်ဆၢဖဲန့ၣ် ခီဖျိလၢကမျၢၢ်သ့ၣ်တဖၣ်တၢ်ပာ်ဖျါထီၣ်က့ၤသးအဖီခိၣ်အဃိ ကီၢ်ဆၢတြဲၤအိးထီၣ်ကဒါက့ၤအသးအဃိ တၢ်လဲၤလူၤက့ၤထီၣ်န့ၢ်ကဒါဝဲဒၣ်အဂ့ၢ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU အဝဲဒူ အဝဲပျၢ်ယၤကီၢ်ရ့ၣ်လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ လၢပသ့ၣ်ညါကီးတရံးကီၢ်ဆၣ်အပူၤ လၢအမ့ၢ်ဝဲကၠိၤဒိဟီၣ်ကဝီၤ သုးမီၤစိရိၤ ခမရ 546 ဒီး 545 အသုးရ့ၣ်ခံဘ့ၣ်အံၤ အသုးရ့ၣ်ခိၣ်နၢ်ဒီးပှၤဘၣ်မူဘၣ်ဒါသ့ၣ်တဖၣ် ဘၣ်ဟးဃ့ၢ်မံဝဲလၢမုၢ်နၤခီန့ၣ်လီၤ. ဖဲလါအီကူး 18 သီ 2024 အနံၤ တၢ်သ့ၣ်ညါဘၣ်ဝဲဒၣ်လၢ တၢ်ဂ့ၢ်ဝဲအံၤအဖီခိၣ်နီၤ တၢ်အိၣ်သးတဖၣ်နီၤ ခီဖျိလၢ သုးရ့ၣ်ခိၣ်ဒီးအပှၤဘၣ်မူဘၣ်ဒါတနီၤ ဘၣ်ယိၣ်ဝဲဒၣ်လၢ KNLA ဒီး PDF သုးပာ်ဖှိၣ်တဖၣ် အဝဲသ့ၣ် KNLA PDF သုးပာ်ဖှိၣ်တဖၣ် ကဟဲထီၣ်ထီၣ်ခးအဝဲသ့ၣ်အတၢ်လီၢ်အဃိ လၢမုၢ်နၤအဆၢကတီၢ် အဝဲသ့ၣ်ဒီးအပှၤတဖၣ်ဟးမံဝဲလၢတၢ်လီၢ်အဂၤ ဒီးဟးဃ့ၢ်မံဝဲအိၣ်ဝဲန့ၣ် ဟီၣ်ကဝီၤပှၤတၢ်ပၢၢ်ဆၢဖိလၢဟူးဂဲၤတၢ်မဲာ်ညါဃိထံတၢ်တဂၤပာ်ဖျါဝဲဒၣ်န့ၣ်လီၤ. မ့ၢ်ကွၢ်တကပၤန့ၣ် ကၠိၤဒိဟီၣ်ကဝီၤတၢ်အိၣ်သးဒုး ဒ်ညီနုၢ်အသိး တၢ်လဲၤသးဘျ့ဘျ့ဆှီဆှီ ဒ်ညီနုၢ်အသိးကိးမုၢ်နံၤဒဲးလီၤ. ပှၤလ့ၣ်လိၤက့ၤထီၣ်ဟးထီၣ်ဟးလီၤအိၣ်ဝဲဒၣ်ထီဘိလီၤ တဲဝဲဒၣ်မ့ၢ်နီၤ. ဘၣ်ဆၣ် ထဲဒၣ်တခါလၢ အဝဲမ့ၢ်သုးမီၤစိရိၤအသုးရ့ၣ်ခိၣ်နၢ်တဖၣ် ဒီးအဝဲအပှၤသ့ၣ်တဖၣ်န့ၣ် ဟးဃ့ၢ်မံဝဲဒၣ်လၢမုၢ်နၤခီန့ၣ်လီၤ. ဟးစံၣ်မံမ့ၢ်နီၤ. အဝဲသ့ၣ်မ့ၢ်မုၢ်မ့ၢ်ဟါန့ၣ် ကိးထီၣ်ဒီးအပှၤဒီးအဟံၣ်ဖိဃီဖိတနီၤ ဒီးခီတဲာ်ဝဲဒၣ်လၢ giant အတိၤဝံၤ ဟးဃုမံဝဲတၢ်လီၢ်လၢအဝဲသ့ၣ်ဟးအိၣ်ခူသူၣ်ဘံၣ်ဘၢအလီၢ်န့ၣ်လီၤ. တၢ်ဃိထံဝဲတၢ်ဂ့ၢ်ဒီးတၢ်သ့ၣ်ညါဝဲဒ်လီၤ. ဖဲလါအီကူး 18 သီ 2024 ဟါခီအဆၢကတီၢ်အခါနာ်က့ သုးမီၤစိရိၤ 545 ဒီး 546 ခမရ သုးရ့ၣ်အခိၣ်ဒီးအပှၤတနီၤ ဖဲမုၢ်ဟါလီၤ 7 နၣ်ရံၣ်အဆၢကတီၢ်န့ၣ် လဲၤဃ့ၢ်ဝဲဆူ giant တိၤအဝၢ်ခီဝံၤ ခီတဲာ်ဝဲဝံၤဒီး တကပၤတခီနီၤ တၢ်ဃိထံကဘၣ်တၢ်ဂ့ၢ်န့ၣ် တၢ်သ့ၣ်ညါဘၣ်အဆၢလၢအဝဲသ့ၣ်လဲၤဃ့ၢ်မံ ဟးအိၣ်ခူသူၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် ဆၢကတီၢ်ခဲအံၤ အောင်ဇေယျသုးကျိၤဒီး KNLA သုးပာ်ဖှိၣ်တကပၤစ့ၢ်ကီး ဖဲကီးတရံးကီၢ်ဆၣ်ဟီၣ်ကဝီၤပူၤန့ၣ် တၢ်ဖ့ၣ်ဆၢ တၢ်ခးလိာ်သးကဲထီၣ်ဝဲအဖၢမုၢ်ဒံးအဆၢကတီၢ် တၢ်ဖ့ၣ်ဆၢဒိၣ်ဝဲဒၣ်န့ၣ်လီၤ. တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ကဒီးဝဲဒၣ်ဖဲလါအီကူး 18 သီ မုၢ်ဆါခီဒီးဂီၤခီတကတီၢ်ဃီဖဲန့ၣ် ဖဲအ့ရှါကျဲမုၢ်ခိၣ်တီနီၢ်ကစၢၢ်ကျါ တၢ်ဒုးကဲထီၣ်ကဒီးဝဲစ့ၢ်ကီးလီၤ. တၢ်ဒုးဖဲန့ၣ်န့ၣ် တၢ်သ့ၣ်ညါဝဲလၢသုးမီၤစိရိၤတကပၤတၢ်သံတၢ်ဘၣ်ဒိအိၣ်ဝဲဒၣ်ဒီး မီၤစိရိၤသုးဖိတနီၤဘၣ်တၢ်ဖီၣ်သမူချုးဝဲအဂ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲတၢ်ဂ့ၢ်တၢ်ကျိၤတခါ ဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်ဒီး ပှၤကီၢ်ပယီၤဖိလၢကၠီၣ်တဲၣ်ဖီၣ်ဒုးဃာ်ဝဲဒီး ပျဲက့ၤက့ၤပျၢ် က့ၤဆှၢဝဲလၢကီၢ်ပယီၤတဖၣ် သုးမီၤစိရိၤဖီၣ်ကဒါက့ၤဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ ပှၤကီၢ်ပယီၤဖိလၢကၠီၣ်တဲၣ်ပဒိၣ်ဆှၢက့ၤကဒါက့ၤဝဲတဖၣ်န့ၣ် သုးမီၤစိရိၤဖီၣ်ထၢနုာ်လီၤအဝဲသ့ၣ်လၢသုးပူၤ တၢ်ဂ့ၢ်တၢ်ကျိၤနီၤ. တၢ်ဂ့ၢ်တၢ်ကျိၤလီၤဖဲလါအီကူး 18 သီ 2024 နံၣ် တၢ်ပာ်ဖျါထီၣ်ဝဲ ကီၢ်ကၠီၣ်တဲၣ်လၢအမ့ၢ်ဝဲဒၣ် ယနီၣ်အဃိာ်ပူၤန့ၣ် ပှၤကီၢ်ပယီၤဖိလၢအဘၣ်တၢ်ဖီၣ်ဒုးဃာ်တဖၣ် ကၠီၣ်တဲၣ်ပှၤဘၣ်မူဘၣ်ဒါက့ၤဆှၢကဒါက့ၤဝဲသ့ၣ်ဆူကီၢ်ပယီၤ ပှၤကီၢ်ပယီၤ ပှၤကီၢ်ပယီၤဖိအဂၤ 70 ဘျဲၣ်ဃၣ်ဃၣ်အံၤ သုးမီၤစိရိၤ ပှၤဘၣ်မူဘၣ်ဒါတဖၣ်ဖီၣ်တံၢ်ဃာ်ကဒါအဝဲသ့ၣ်ဒီး ထၢနုာ်လီၤဆူအဝဲသ့ၣ်လၢကဘၣ်ကဲဝဲဒၣ်သုးန့ၣ်လီၤ. တၢ်ဂ့ၢ်ပှၤဃိာ်ဖိတဖၣ်ဟံၣ်ဖိဃီဖိစံးဝဲလီၤ. ခီဖျိလၢဆၢကတီၢ်ခဲအံၤ ကီၢ်ပယီၤဝးဝး သုးမီၤစိရိၤတဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဘၣ်သဂၢၢ်ဝဲဒီး တၢ်ဘၣ်တူၢ်ဆူၣ်တူၢ်ဃၣ်အသး ဒီးသုးသံသုးလီၤမၢ် သုးပာ်လီၤတၢ်စုကဝဲၤတၢ်ဂ့ၢ်အံၤအါအဃိ သုးမီၤစိရိၤကပၤတဲဝဲဒၣ်လၢ တၢ်ကဘၣ်ကဲသုးသီ တကဲဘၣ်သုးသီဘၣ်တသ့ဘၣ်, တၢ်ကဘၣ်နုာ်လီၤဆူသုးသီန့ၣ် ထုးထီၣ်ဝဲဒၣ်အသဲစးတၢ်ဘျၢအံၤန့ၣ်ဒီး ပှၤသ့ၣ်တဖၣ်အံၤ ကဘၣ်ကဲဝဲဒၣ်သုးလီၤ တဲဝဲဒၣ်. ကၠီၣ်တဲၣ်တကပၤဆှၢက့ၤဝဲပှၤကီၢ်ပယီၤတဖၣ်အံၤ အါတက့ၢ်မ့ၢ်ပှၤလၢအလဲၤနုာ်လီၤဝဲလၢကီၢ်ကၠီၣ်တဲၣ်ပူၤလၢတအိၣ်ဒီးတၢ်ဖိမံသဲစး လဲၤနုာ်လီၤခူသူၣ်လဲၤဃုဖံးဃုမၤသ့ၣ်တဖၣ်လၢတၢ်ဖီၣ်ချုး ဒုးဃာ်အဝဲသ့ၣ်လၢဃိာ်ပူၤသ့ၣ်တဖၣ်န့ၣ်လီၤ. ဆၢကတီၢ်ဖဲလါယူၤလံအသီ 30 2024 အနံၤန့ၣ် ဆၢကတီၢ်ဖဲန့ၣ်အခါ ကၠီၣ်တဲၣ်အပှၤဘၣ်မူဘၣ်ဒါတဖၣ် ဖဲကၠီၣ်တဲၣ်ကီၢ်ဆၢ ယနီအဃိာ်ပူၤန့ၣ် ပှၤကီၢ်ပယီၤဖိလၢအဘၣ်တၢ်ဖီၣ်ဒုးဃာ်ဝဲဖဲန့ၣ် အဂၤ 150 န့ၣ် တၢ်က့ၤဆှၢဝဲဆူကီၢ်ဆၢလၢကီၢ်သီတၢ်ပၢတကပၤလီၤ. ဝံၤကဒီးဖဲလါအီကူး 7 သီ 2024 အနံၤန့ၣ် ဆၢကဒီးဝဲဒၣ်ပှၤကီၢ်ပယီၤ ပှၤလီၤဘၣ်ဃိာ်ပူၤဖဲန့ၣ် 120 ဂၤန့ၣ်လီၤ. ပှၤလၢကၠီၣ်တဲၣ်ပှၤဘၣ်မူဘၣ်ဒါက့ၤဆှၢတဖၣ်အါတက့ၢ်မ့ၢ်ဝဲဒၣ်ပှၤပိာ်ခွါလၢအသးနံၣ်အိၣ်ဝဲ 20 ဘျဲၣ်ဆူဖီခိၣ်တဖၣ်န့ၣ်လီၤ. ဖဲပှၤလၢအဘၣ်တၢ်က့ၤဆှၢအီၤတဖၣ်အကျါ မ့မ့ၢ်ပှၤလၢအအိၣ်ဒီး မ့မ့ၢ်ပှၤလၢအအိၣ်လၢဝ့ၢ်တကူၣ် ပဲခူတဖၣ် အဝဲသ့ၣ်ဟ့ၣ်လီၤဝဲစ့ယိၤန့ၣ်အဃိ ဘၣ်တၢ်ပျၢ်ကွံာ်အဝဲသ့ၣ်လၢသုးမီၤစိရိၤတနီၤန့ၣ်လီၤ. မ့မ့ၢ်ပှၤလၢအဟ့ၣ်စ့တန့ၢ်ဘၣ်တဖၣ်န့ၣ် ဘၣ်နုာ်လီၤဝဲလၢသုးမီၤစိရိၤသုးပူၤန့ၣ်လီၤ. ပှၤဟ့ၣ်စ့တဖၣ်ဒုး သုးမီၤစိရိၤသုးပျၢ်လီၤဝဲတဘျီဃီလီၤ. ဘၣ်မနုၤအဃိလဲၣ်န့ၣ် မ့ၢ်တဘၣ်သးကဲသုးဘၣ်န့ၣ် တၢ်ကဘၣ်ဟ့ၣ်လီၤဝဲဒၣ်သုးမီၤစိရိၤစ့အစှၤကတၢၢ် ယဲၢ်ကလီၢ်ကး ဆူအဖီခိၣ်န့ၣ်လီၤ. တၢ်ဂ့ၢ်အံၤ ပှၤကီၢ်ပယီၤဖိသးစၢ်တဂၤလၢ အလဲၤဃုဖံးဃုမၤလၢကီၢ်ကၠီၣ်တဲၣ် လၢလဲၤနုာ်လီၤခူသူၣ်ဘၣ်တၢ်ဖီၣ်ချုးအီၤဒီး တၢ်က့ၤဆှၢအီၤဖဲကီၢ်သီအဆၢကတီၢ်အခါန့ၣ် တဲပၠးဝဲဒၣ်ဒ်အံၤ, ဖဲန့ၣ်အခါ အဝဲဆဲးကျိးက့ၤဝဲဒၣ်ဒီး ဖဲတၢ်က့ၤဆှၢဖဲကီၢ်သီအခါ ဘၣ်တၢ်ဖီၣ်ကဒါက့ၤအဝဲသ့ၣ်လၢသုးမီၤစိရိၤဝံၤ အဝဲဆဲးကျိးကဒါက့ၤဝဲဒၣ်ဟံၣ်ဖိဃီဖိဝံၤ အမံၤပှၢ်လဲၤဟ့ၣ်လီၤဝဲဒၣ် စ့ယိၤ 6 မဘး ခီပညီန့ၣ် မ့မ့ၢ်လၢစ့ပယီၤဒီးကဘၣ်မ့ၢ်ယဲၢ်ကလီၢ်ဘျဲၣ်မ့ၢ်နီၤ, လၢစ့ယိၤ 6 မဘးဝံၤဒီး ဖဲန့ၣ်ပှၤပျၢ်လီၤက့ၤအီၤတဘျီဃီန့ၣ်လီၤ. တဲဝဲဒၣ် ပှၤလၢအဟ့ၣ်စ့တန့ၢ်ဘၣ်တဖၣ်ဒီး ဘၣ်နုာ်လီၤကဲဝဲသုးလီၤ. ဖဲန့ၣ်ဝံၤ ကီၢ်သီသုးမီၤစိရိၤသုး ကဘၣ်နုာ်လီၤဝဲဆူကီၢ်သီသုးမီၤစိရိၤသုးကလၢၤ လၢအအိၣ်ဆီလီၤအသးဖဲလၢအမ့ၢ်ဝဲ ခမရ 262 အသုးကလၢၤပူၤတတီၤဝံၤဒီး တၢ်ကဆှၢကဒါဝဲသ့ၣ်ဆူတၢ်လီၢ်အဂၤန့ၣ်လီၤ. ပှၤလၢသုးမီၤစိရိၤက့ၤကိးဝဲတဖၣ်န့ၣ် ဘၣ်တၢ်မၢဃဲၣ်လီၤက့ၤဝဲအခီၣ်ဖံးခီၣ်ဖျီၣ် ဒီးဘၣ်ကူဝဲထဲဖျီၣ်ခံဖုၣ်ဝံၤ အဝဲသ့ၣ်ထၢၣ်အမီၤတၢ်ဖိတၢ်လံၤတၢ်သ့က့ၤခဲလၢာ်ဒီး တၢ်နီဝဲသ့ၣ်ဒ်သိးကျီပနၢ်က့ၤတွံၢ်က့ၤကိးဝဲသ့ၣ်ဒ်န့ၣ်အသိးန့ၣ် ပှၤကမျၢၢ်လၢအထူၣ်ဖျဲးထီၣ်အံၤတဂၤအံၤ လၢအမံၤပှၢ်လဲၤရ့ဒီးတဂၤအံၤန့ၣ် အဝဲဒၣ်တဲဖျါထီၣ်က့ၤဝဲတၢ်ဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢအဝဲကၠီၣ်တဲၣ်ဒီးမီၤစိရိၤအတၢ်မၤတကပၤမ့ၢ်နီၤ. ဒီးပကလဲၤကဒါက့ၤဝဲဒၣ်လၢခီပညီခိၣ်သၢဖျၢၣ်ကီၢ်စတြဲၤအိးထီၣ်ကဒါက့ၤတၢ်ဂ့ၢ်တၢ်ကျိၤမ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒ်အံၤမ့ၢ်နီၤ, ကီၢ်ပယီၤပှၤမၤတၢ်ဖိတဖၣ် ပာ်ဖျါထီၣ်အသးဃ့ထီၣ်ဝဲဒၣ်လၢ တၢ်ကက့ၤအိးထီၣ်က့ၤကၠီၣ်တဲၣ် ကီၢ်ပယီၤကီၢ်ဆၢခိၣ်သၢဖျၢၣ်ဝ့ၢ် ကီၢ်စတြဲၤဝံၤအလီၢ်ခံ ကၠီၣ်တဲၣ်ပှၤဘၣ်မူဘၣ်ဒါဒီး ကီၢ်ပယီၤပှၤဘၣ်မူဘၣ်ဒါတဖၣ် တၢၣ်ပီၣ်တၢၣ်ပီသကိးဝဲတၢ်ဒီး တြဲၤလၢတၢ်ကးတံာ်ကွံာ်ဃာ်ဝဲ ယံာ်လၢ 2 လါဃၣ်ဃၣ်အံၤ တၢ်ဟ့ၣ်တၢ်ပျဲလၢကမျၢၢ်တဖၣ်ကလ့လိာ်ထီၣ်က့ၤလီၤက့ၤဝဲဖဲ တနံၤအံၤ လါအီကူး 18 သီအနံၤ အပူၤအဂ့ၢ် ဂ့ၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်စံးဝဲဒၣ်န့ၣ်လီၤ. ဖဲအပူၤကွံာ်လါယူၤလံ 17 သီအနံၤ လါယူၤ sorry လါယူၤ sorry နီၤ, ဖဲအပူၤကွံာ်လါယူၤ 17 သီအနံၤ အပူၤ ခိၣ်သၢဖျၢၣ်ဝ့ၢ်ကၠီၣ်တဲၣ်ပှၤဘၣ်မူဘၣ်ဒါဒီးကီၢ်ပယီၤပှၤဘၣ်မူဘၣ်ဒါတဖၣ် ကးတံာ်ကွံာ်ဝဲကျဲတၢ်ဟးထီၣ်က့ၤလီၤအဖီခိၣ် တၢ်တီဆှၢပနံာ်တၢ်ဖိတၢ်လံၤတၢ်လဲၤနုာ်လီၤ ဒီးကမျၢၢ်တၢ်လ့လိာ်က့ၤ တၢ်လ့လိာ် ဖံးအီၣ်မၤအီၣ် တဘၣ်ဘျီးဘၣ်ဒါ တဘၣ်ဘျီးဘၣ်ဒါမ့ၢ်နီၤ တဘၣ်ဘျီးဘၣ်ဒါအဃိ ကီၢ်ပယီၤပှၤမၤတၢ်ဖိတဖၣ် မၤဝဲတၢ်ပာ်ဖျါထီၣ်အတၢ်ဘၣ်သးဖဲ လါအီကူး 15 သီ ဒီး 16 သီအနံၤန့ၣ်လီၤ. ခီဖျိကမျၢၢ်ပှၤမၤတၢ်ဖိတဖၣ် ပာ်ဖျါထီၣ်အသးဘၣ်ဃးတၢ်ဂ့ၢ် ခိၣ်တီသၢထံၣ် အဃိ ခိၣ်နၢ်ခံခီခံကပၤ တၢၣ်ပီၣ်တၢၣ်ပီၣ်တဲသကိးကွံာ်ဝဲတၢ်အိၣ်ဝဲဒီး တနံၤအံၤ တၢ်ပျဲဟးထီၣ်က့ၤလီၤဝဲပှၤမၤတၢ်ဖိတဖၣ်လံ ဘၣ်ဆၣ် မ့မ့ၢ်သိလ့ၣ်တဖၣ်တခီ လ့ၤတက့ၤ လ့ၣ်ထီၣ်လ့ၣ်လိၤတန့ၢ်ဒံးဘၣ်အဂ့ၢ် ခိၣ်သၢဖျၢၣ်လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. အဝဲစံးဝဲလၢ ကမျၢၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲအတၢ်ဘၣ်သးသၢထံၣ်န့ၣ်လီၤ. ဒီးတၢ်သ့ၣ်တဖၣ်န့ၣ်မ့ၢ်ဝဲတၢ်, ပှၤမၤတၢ်ဖိတဖၣ်န့ၣ် အဲၣ်ဒိးဝဲလၢကီၢ်ပယီၤပူၤ တၢ်မုာ်တၢ်ခုၣ် ကအိၣ်, ခံ, ကမၤအီၣ်မၤအီဘၣ်ဝဲဘၣ်တၢ်အဂ့ၢ် ဘၣ်ဂီၢ်ဘၣ်လီၢ်ဘၣ်စး, သၢ, အဲၣ်ဒိးဝဲလၢထံကီၢ်ခံဘ့ၣ်အဘၢၣ်စၢၤ တၢ်ဟးထီၣ်က့ၤလီၤဒီး ဟီၣ်ကဝီၤတၢ်အိၣ်သးတဖၣ်ကအိၣ်ဒီးတၢ်မုာ်တၢ်ခုၣ်, တၢ်ဘၣ်ဘှီဘၣ်ဒါ တၢ်ဘၣ်ဘျီးဘၣ်ဒါနီၢ်နီၢ်မ့ၢ်နီၤ, တၢ်ဘၣ်ဘှီးဘၣ်ဒါတမ့ၢ်ဘၣ် ကွဲးလံာ်လီၤတဲာ်မ့ၢ်နီၤ. တၢ်ဘၣ်ဘျီးဘၣ်ဒါသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် ခိၣ်နၢ်တဖၣ်ကတိၤတၢၣ်ပီတၢၣ်ပီသကိးတၢ်ဝံၤ တနံၤအံၤတၢ်ပျဲလ့ၣ်လိၤထီၣ်က့ၤလီၤ ပှၤမၤတၢ်ဖိသ့ၣ်တဖၣ်လံ ဘၣ်ဆၣ် သိလ့ၣ်ဖိစံး သိလ့ၣ်ဖးဒိၣ်တဖၣ်ဒုး လ့ၤတက့ၤလ့ၣ်လိၤဝဲတန့ၢ်ဒံးဘၣ်န့ၣ်လီၤ. ဒီးပှၤကညီလၢအလ့ၣ်လိၤ ပှ့ၤအီၣ်ပှ့ၤအီတၢ်တဖၣ်နာ်က့ န့ၢ်စိာ်ဝဲတၢ်ဖိတၢ်လံၤန့ၣ် ထဲအနီၢ်ကစၢ်လိာ်စှၤကိးမံၤအဂ့ၢ်န့ၣ် စံးဝဲစ့ၢ်ကီးန့ၣ်လီၤ. လၢန့ၣ်အမဲာ်ညါ ဘၣ်ဃးဒီးကီၢ်စၢတြဲၤအံၤန့ၣ် အပူၤကွံာ်တၢ်ဟ့ၣ်လ့ၣ်ထီၣ်လ့ၣ်လိၤဝဲ ထဲကီၢ်ပယီၤကီၢ်ကၠီၣ် ကီၢ်ပယီၤကၠိဖိလၢအလဲၤထီၣ်ကၠိဆူကၠီၣ်တဲၣ်ပူၤ ဒီးတြဲၤခိၣ်ဃၢၤ ပှၤမၤတၢ်ဖိသ့ၣ်တဖၣ်လီၤအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. တကတီၢ်ဃီ ကညီကီၢ်စဲၣ် နိၣ်တကီကီၢ်ဆၣ် ဃိၣ်သၢဖျၢၣ်ဝ့ၢ်တၢ်လီၢ်တဖၣ်အပူၤအံၤ မ့ၢ်ဝဲဒၣ် အံၤမ့ၢ်ဝဲဒၣ် ဝ့ၢ်တဝ့ၢ်အံၤမ့ၢ်ဝဲဒၣ် democracy အကျိုးပြု ကညီသုးမုၢ်ဒိၣ် democracy အကျိုးပြု ကညီ KC တၢ်ဘၣ်ဘျုး ကညီသုးမုၢ်ဒိၣ် DKBA ဟူးဂဲၤဝဲတၢ်လီၢ်ဒီး လၢကီၢ်ကၠီၣ်တဲၣ် စခၣ်ဘူရံ စခၣ်လဲၣ်ဘူရံဒီးယလဲၣ် စခၣ်ဘူရံမ့ၢ်နီၤ ကီၢ်ပယီၤကီၢ်ကၠီၣ်တဲၣ် စခၣ်ဘူရံကီၢ်ဆၣ် ကီၢ်ဆၢ တၢ်ဆၢပနံးတၢ်ကၤ တြဲၤတၢ်လီၢ်တဖၣ်အပူၤစ့ၢ်ကီး အပူၤကွံာ် DKBA ဒီးကၠီၣ်တဲၣ်ပှၤခိၣ်ကီၢ်ဆၢ ပှၤဘၣ်မူဘၣ်ဒါတဖၣ်တဲအါဂ့ၢ်လိာ်အသး ဘၣ်ဃးဒီးတၢ် ဘှီထီၣ်ကျဲ ကဲထီၣ်က့ၤဝဲအသးအဃိ ကီၢ်ပယီၤတကပၤစးထီၣ်ကးတံာ်ဆိကျဲဝံၤအလီၢ်ခံ ကၠီၣ်တဲၣ်တကပၤစ့ၢ်ကီး က့ၤကးတံာ်ကဒီးဝဲဒၣ်ကျဲ ကဲထီၣ်အသးလၢအပူၤကွံာ်န့ၣ်လီၤ. လၢတၢ်န့ၣ်အဃိ ခီဖျိတၢ်ကးတံာ်ကွံာ်ဝဲကီၢ်ဆၢတြဲၤဒ်အံၤအဖီခိၣ် တၢ်ဂ့ၢ်ကီအိၣ်ထီၣ်က့ၤဝဲလၢ ကမျၢၢ်တၢ်ဖံးအီၣ်မၤအီၣ်ဒီး ကဟးထီၣ်က့ၤလီၤအမဲာ်ညါအဃိ ဃိၣ်သၢဖျၢၣ်ဝ့ၢ်ပူၤ စ့ၢ်ကီး ကၠီၣ်တဲၣ်ပနံးတၢ်ကၤလၢ တၢ်ဆှၢလီၤဝဲဆူကီၢ်ပယီၤတကပၤ လီၤတူာ်ကွံာ်ဝဲအဃိ တၢ်တီဆှၢခူသူၣ်က့ၤဝဲ တၢ်ဖိတၢ်လံၤလၢ တဖိးသဲစးကျဲအိၣ်ဝဲအဖီခိၣ် သုးကီၣ်ကးတကပၤဖီၣ်ဝဲအသိးသ့ၣ်တဖၣ်အိၣ်ဝဲအဂ့ၢ် သ့ၣ်ညါဘၣ်လၢကီၢ်ဆၢပှၤမၤကၤတၢ်ဖိတဖၣ်အအိၣ်န့ၣ်လီၤ. OK မ့ၢ်နီၤ အဃိန့ၣ် လၢကညီ KNC အတၢ်ကွဲးလံာ်အီၤဒ်န့ၣ် အဲၣ်ဒိးတဲတစဲးနီၤ အကွဲးလံာ်န့ၣ် အါတက့ၢ်လၢလီၤတဲာ်ဒီပုၢ်ဒီဝဲၢ်မ့ၢ်နီၤ ခီဖျိလၢအမ့ၢ်ဝဲကညီတၢ်ကစီၣ်လၢကညီဖိခဲလၢာ်အကျါညါန့ၣ် ကဘၣ်ဆၢထံကွဲးထံလံာ်လီၤတံၢ်လီၤဆဲး သုတမ့ၢ်ကွဲးဝံၤတၢ်မံၤတဂ့ၤမ့ၢ်နီၤ သနာ်က့ပနၢ်ပၢၢ်ဒီးပနၢ်ပၢၢ်သ့လီၤမ့ၢ်နီၤ သနာ်က့ဒီးတၢ်လၢ social media လၢတၢ်ပာ်လုၢ်ပာ်ပှ့ၤအီၤဒိၣ်ဒိၣ်မုၢ်မုၢ်ဖၣ်န့ၣ် ကြၢးလၢကဘၣ်ဘှီဘၣ်ထီၣ်မ့ၢ်နီၤ တၢ်ဘၣ်ဘျိးဘၣ်ဒါန့ၣ် တမ့ၢ်တၢ်ဘၣ်ဘှီးဘၣ်ဒါမ့ၢ်မးမ့ၢ်နီၤ ဒ်အလီၤတဲာ်ထီဘိလီၤမ့ၢ်နီၤ သနာ်က့န့ၣ် ဒ်လဲၣ်ဒ်လဲၣ်အီၤဒီးကမ့ၢ်ဝဲတၢ်လၢ ဂ့ၤဝဲတခါ သနာ်က့ဒီး တၢ်ကစီၣ်လၢပပာ်ဖျါအံၤ မ့ၢ်ဝဲဒၣ်ပရှဲစၢၤလိာ်သး ဒီးတၢ်အိၣ်သးသ့ၣ်တဖၣ်ဒ်သိးပှၤကသ့ၣ်ညါအါထီၣ်မးဒ်န့ၣ်မ့ၢ်နီၤ အဃိဒီးမ်ကကွဲးလီၤတံၢ်လီၤဆဲးက့ၤလံာ်အါထီၣ်တက့ၢ်နီၤ. OK အဝဲန့ၣ်မ့ၢ်ဝဲဒၣ်တၢ်ဘၣ်ထွဲလၢတၢ်ကရၢကရိဒီတဖုခၢၣ်စးအလံာ်တၢ်ကစီၣ်ညါမ့ၢ်နီၤ မ့မ့ၢ်ဒ်သိးလၢ personal owner ဒ်သိးပဝဲဒၣ်တလိၣ်လၢတဲလၢၤဘၣ် တၢ်ဂ့ၢ်ကီတအိၣ်ထီဘိလီၤဒ်န့ၣ်မ့ၢ်နီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢအံၤကိးဂၤဒဲးမ့ၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ကစီၣ်တၢ်ဂ့ၢ်တၢ်ကျိၤဒ်မ့ၢ်ဒၣ်ထဲအံၤလီၤ. မ့မ့ၢ်လၢကၠိၣ်ဒိနီၤ အဝဲကၠိၣ်ဒိတကပၤဒီး အဝဲဒၣ်ပသ့ၣ်ညါလၢသုးမီၤစိရိၤ သုးကလၢၤသ့ၣ်တဖၣ်အသုးဒ်စံၣ်မံလၢမုၢ်နၤခီ ဒီးတကပၤဟီဒီးပှၤလၢလဲၤဃုဖံးဃုမၤလၢကီၢ်ကၠီၣ်တဲၣ်တကပၤဟီဒီး ပှၤဖီၣ်ချုးပှၤက့ၤဆှၢလၢပယီၤသုးအိၣ် ပှၤလဲၤရ့အီၤတန့ၢ်ဒီးဘၣ်နုာ်လီၤကဲဝဲပယီၤသုးတၢ်ဂ့ၢ်ဒ်န့ၣ်သ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. အဃိတၢ်ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်တဟါညါအံၤဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကမ့ၢ်ဒၣ်ထဲအံၤလီၤ. ပကထံၣ်လိာ်က့ၤသးလၢခံတနံၤလၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်မ့ၢ်နီၤ လၢလီၤတိၢ်လီၤဆီမ့ၢ်အိၣ်တမံၤမံၤ အဃိတၢ်ဒီးတနံၤညါအံၤန့ၣ် ဒီပုၢ်ဒီဝဲၢ်သ့ၣ်တဖၣ် တနီၤနီၤအိၣ်ဒီးကမ့ၢ်ဝဲဂီၤလၢအဂ့ၤ, တနီၤနီၤအိၣ်ကမ့ၢ်လၢဟါလၢအဂ့ၤ, တနီၤအိၣ်ကမ့ၢ်ဝဲလၢနံၤလၢအဂ့ၤန့ၣ်လီၤ. လၢပအိၣ်ဒီးကမ့ၢ်ဝဲနၤလၢအဂ့ၤလီၤမ့ၢ်နီၤ. အဃိတၢ်ဒီး ဒ်လဲၣ်ဒ်လဲၣ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢနသုစူၢ်သုစူၢ်နာ်တစူၢ်လၢ်လၢ်မ့ၢ် ကလဲၤတၢ်ဒီးသုကဖံးကမၤသုထီဘိ ကဒုးအီၣ်လုၢ်အီၣ်ကပှဲၤသု လုၢ်လီၤန့ၢ်သု တၢ်ဂ့ၤတၢ်ဝါ တၢ်အီၣ်ကုၢ်အီပှဲၤသ့ၣ်တဖၣ်လၢသုဟံၣ်ဖိဃီဖိအလိၤ ဒီးသုဘူးသုတံၢ်မ့ၢ်ဂ့ၤ သုမၤတၢ်ကရၢကရိ တၢ်မၤသကိးသ့ၣ်တဖၣ်ခဲလၢာ်န့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤ ဒီပုၢ်ဒီဝဲၢ်ခဲလၢာ်မ့ၢ်နီၤ.